ကဲ ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် နၤလၢအဂ့ၤကိးဂၤဒဲးနီၤ. ခါညါအံၤဒုး ပဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤ တၢ်ကစီၣ်ဒုး ဒ်ညီနုၢ်အသိးလီၤ တၢ်လၢတၢ်ကစီၣ်ဒုး ယဆိကမိၣ်အဝဲလၢာ်တသ့ဘၣ်နီၤ. ဟီၣ်ခိၣ်တၢ်ကစီၣ်အံၤ ဒီပုၢ်ဒီဝဲၢ်မ့ၢ်တဲတၢ်ကတိၤလၢ နတဲနာ်က့ကိးနၣ်ရံၣ်ဒီး အိၣ်ကိးနၣ်ရံၣ်လဲၣ်လီၤမးနီၤ. သနာ်က့တၢ်လၢဘၣ်ထွဲဘၣ်ဃးလၢပကညီဖိဒီး ပတဲလၢပကညီဖိတၢ်ဂ့ၢ်တၢ်ကျိၤလီၤ. လၢထံဂုၤကီၢ်ဂၤတၢ်ကစီၣ်စ့ၢ်ကီး အဘၣ်ထွဲဘၣ်ဃးအိၣ်ယဲၢ်နီၤ. သနာ်က့ဒီး ပကလဲၤဝဲလၢပကညီတၢ်ကစီၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢ အါတက့ၢ်လၢယတဲလီၤန့ၣ် အါတက့ၢ်လၢယမၤတၢ်ကစီၣ်န့ၣ်ဒီး အဝဲလၢပှၤလီၢ်ခံလီၤစဲးခံလီၤ ခီဖျိလၢတၢ်အိၣ်သး တၢ်ဆၢကတီၢ်ဖီခိၣ်မ့ၢ်ဂ့ၤမးနီၤ. အဃိသတးဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် အဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ် တထံၣ်န့ၣ်ကမ့ၢ်ဝဲဒၣ်လၢသုးက့သၢ လၢအမ့ၢ်ဝဲဒၣ် ချၢၣ်လွံၢ်ထူၣ်ကီၢ်ရ့ၣ်တကပၤန့ၣ် တၢ်ဒုးကစီၣ်တခါ ဒီးတၢ်တခါဖဲသုးမီၤစိရိၤသံဖးညါမးနီၤ. ဒီးခံခါတခါန့ၣ် ဘၣ်ထွဲဘၣ်ဃးဒီးသုးက့တၢ တၢ်ဒုးစဲးပြဲးဒီးတၢ်ကဲထီၣ်သးလၢကၠဲၣ်ထိၣ်တၢ်ဂ့ၢ်တၢ်ကျိၤ ဒီးတၢ်ကစီၣ်လၢပှဲၤတခါန့ၣ် ကဘၣ်ထွဲဘၣ်ဃးဒီး ကညီ လၢခဲခဲအံၤ ကဲထီၣ်ပှၤဃ့ၢ်မှံဟးဖျိးလီၤဆီဒၣ်ကီၢ်ရ့ၣ်သၢဘ့ၣ်လၢအမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ် အဝဲဒၣ်ဒူပျၢ်ယၤကီၢ်ရ့ၣ်ဒီး အဝဲဒၣ်မုၢ်တြီၢ်ကီၢ်ရ့ၣ် ကီၢ်ရ့ၣ်သၢဘ့ၣ်အပူၤန့ၣ် ကညီဖိ 6 ကလီၢ်ဘျဲၣ်ခဲခဲအံၤ ကဲထီၣ်ပှၤဃ့ၢ်မှံဟးဖျိး လၢပှၤပိာ်မုၣ်ဒီးပှၤဖိသၣ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ညၣ်ဂိၢ်တၢ်စးနးနးကလဲာ်တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်လၢ ကတၢၢ်တခါန့ၣ် မုၢ်ကီၢ်န့ၣ်မးနီၤ ဘၣ်ထွဲဘၣ်ဃးလၢ တလၢၤအခိၣ်အနၢ်သ့ၣ်တဖၣ်လဲၤထံၣ်လိာ်ကတိၤသကိးတၢ်မုာ်တၢ်ခုၣ်ဒီးသုးမီၤစိရိၤကဒီးလံန့ၣ်လီၤ. Okay ပကလဲၤဝဲလၢတၢ်ဂ့ၢ်တၢ်ကျိၤတတီၤဘၣ်တတီၤဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢတခါလၢကတဲပၠးဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ်သုးက့သၢတၢ်ဒုးကစီၣ်မးနီၤ လၢမ့ၢ်ချၢၣ်လွံၢ်ထူၣ်ကီၢ်ရ့ၣ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့သၢ မူကီၢ်ဆၣ်အပူၤဒီး လၢကီၢ်ခီပတီၢ် လၢပမ့ၢ်ကွၢ်န့ၣ် လၢကီၢ်ခီပတီၢ်န့ၣ် လၢကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ အဝဲဒၣ်ပကိအကီၢ်ခီတၢ်ပၢဒီတကဝီၤမးနီၤ ကီၢ်ခီဒီတဘ့ၣ်ပတီၢ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် လီၤဆီဒၣ်တၢ် KNLA ဒီး PDF ဒီး KNLA ဒီး PDF သုးပာ်ဖှိၣ် ဒီးသုးမီၤစိရိၤတၢ်ဒုးကဲထီၣ်ဝဲဒၣ် လၢတၢ်ဂ့ၢ်ဝဲကလုာ်ကလုာ်ဖီခိၣ် သုးမီၤစိရိၤတပၤ တၢ်သံတၢ်ဘၣ်ဒိအါဝဲဒိၣ်ဒိၣ်မုၢ်မုၢ် တုၤဒၣ်လဲာ်လၢထီၣ်ဘးဝဲဒၣ်လၢ 20 ဘျဲၣ်ဃၣ်ဃၣ်န့ၣ်လီၤ. သုးမီၤစိရိၤသံဝဲဒၣ်ဒီဒူၣ်ဒီထၢန့ၣ်လီၤ. လီၤဆီဒၣ်တၢ်ဖဲချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်မူကီၢ်ဆၣ်အပူၤန့ၣ် တၢ်ဒုးလၢကဲထီၣ်ဝဲဘျီဝဲအံၤန့ၣ် သုးမီၤစိရိၤသံဝဲဒၣ် 12 ဂၤ, ဘၣ်ဒိဝဲ 16 ဂၤ, ဖဲမူကီၢ်ဆၣ်လၢအမ့ၢ်ဝဲမူ ကိးဝဲဒၣ်စယၣ်ကၠံ သိလ့ၣ်အကျဲမုၢ်ခိၣ်ဖဲန့ၣ်န့ၣ် စယၣ်ကၠံ သိလ့ၣ်အကျဲမုၢ်ခိၣ်ဖဲန့ၣ်န့ၣ် လၢကိးဝဲဒၣ်အိဖၠၣ်နီၤ, အိဖၠၣ်နီၤ, တမ့ၢ်အိဖၠၣ်လၢအဝဲဘၣ်ကီဘၣ်ခဲတဂီၢ်ဘၣ်နီၤ, ကိးလၢအိဖၠၣ်နီၤ, ကိးလၢအိဖၠၣ်သဝီဒီး အဝဲကညံးကၠၣ်သဝီနီၤ, သုးမီၤစိရိၤလၢအအိၣ်ဖဲန့ၣ်တဖၣ်လၢဟဲထီၣ်ဟံးန့ၢ်ဝဲဒၣ် သိလ့ၣ်အကျဲတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ဖဲလါယူၤလံ 3 သီ 2023 အနံၤန့ၣ် KNLA ဒီး PDF နုာ်လီၤခးစဲးပြဲးဝဲ သၢဘျီန့ၣ်လီၤ. သုးမီၤစိရိၤတဖၣ်လၢအဝဲသ့ၣ် စူးကါဝဲဒၣ်ဝံစိာ်တီဆှၢကျဲမုၢ်လၢအမ့ၢ်ဝဲဒၣ် ဖဲအိဖၠၣ်သဝီကပၤ သုးမီၤစိရိၤလၢအဟဲဟံးန့ၢ်ကျဲ တၢ်ဘံၣ်တၢ်ဘၢတဖၣ် ဖဲဂီၤခီဂီၤဂီၤအဆၢကတီၢ်န့ၣ် ပှၤပၢၢ်ဆၢတၢ်ဖိကရူၢ်ပာ်ဖှိၣ် လၢအမ့ၢ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီး အဝဲ PDF သုးရ့ၣ်တဖၣ်နုာ်လီၤခးစဲးပြဲးဝဲတဘျီ, ဒီးဖဲမုၢ်ထူၣ်ထီၣ်အဆၢကတီၢ်န့ၣ် နုာ်လီၤခးကဒီးဝဲတဘျီ, ဝံၤဒီးလဲၤတၢၤလီၤဝဲဒၣ်ဒီး drone မ့ၣ်ပိၢ်, ထီထီၣ်ဝဲ drone မ့ၣ်ပိၢ်အလိၤဒီး 40 မမ အချံ, 60 မမ အချံဝံၤ လဲၤတၢၤလီၤဝဲဒၣ် drone မ့ၣ်ပိၢ်ဝံၤ တၢ်သ့ၣ်ညါဘၣ်ဝဲလၢနံၤဝဲန့ၣ်န့ၣ် ဖဲလါယူၤလံ 3 သီ 2023 န့ၣ် သုးမီၤစိရိၤအပှၤသံဝဲဒၣ်လွံၢ်ဂၤန့ၣ်လီၤ. ဒီးဖဲလါယူၤလံ 5 သီ 2023 အနံၤန့ၣ် ကဘၣ်ဝဲဒၣ်ဖဲ 8 နၣ်ရံၣ် ဟါလီၤခီအဆၢကတီၢ်ဖဲန့ၣ် ဖဲကညံးကၠါသဝီ ကၠိအမဲာ်ညါ သုးမီၤစိရိၤလၢအဟဲတုၤဖဲန့ၣ်တဖၣ်န့ၣ် KNLA နုာ်လီၤခးစဲးပြဲးဝဲ အဃိ တၢ်သ့ၣ်ညါဘၣ်ဝဲဒၣ်လၢ နုာ်လီၤခးစဲးပြဲးဝဲဒၣ်ဒီးကျိဖိကျိဖးဒိၣ်တဘျီဃီအဃိ တဲဝဲသုးမီၤစိရိၤ သံတုၤဝဲဒၣ်ဖဲန့ၣ်တဘျီဃီဃိးဂၤဒီးဘၣ်ဒိဝဲဒၣ်နွံဂၤန့ၣ်လီၤ. ခဲလၢာ်ခဲဆ့ဒီး 12 ဂၤလံမ့ၢ်နီၤန့ၣ် သံဝဲဒၣ်နွံဂၤန့ၣ်လီၤ. တဲဒၣ် မ့ၢ်ကွၢ်ကဒါက့ၤလၢပကိကီၢ်ခီတၢ်ပၢလၢအမ့ၢ်ဝဲဒၣ် KNU ကီၢ်ရ့ၣ်ခံဘ့ၣ် အတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်ဒီး တီအူကီၢ်ရ့ၣ် မ့ၢ်ကွၢ်လၢကီၢ်ဆၣ်တဖၣ်အပူၤ ကီၢ်ဆၣ်တဖၣ်တခီဒီး ကီၢ်ခီပတီၢ် ကီၢ်ဆၣ်တဖၣ်လၢတၢ်ပာ်ပနီၣ်ဝဲ လၢအမ့ၢ်ဝဲဒ်အမ့ၢ်ဝဲမူကီၢ်ဆၣ်မ့ၢ်ဂ့ၤ, ထီတထူၣ်ကီၢ်ဆၣ်မ့ၢ်ဂ့ၤ, ဒီးချၢၣ်လွံၢ်ထူၣ်ကီၢ်ဆၣ်နီၢ်နီၢ်န့ၣ် ချၢၣ်လွံၢ်ထူၣ်န့ၣ် မ့မ့ၢ်လၢ KNU တပာ်လၢပာ်လၢချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်နီၤ. သနာ်က့ပမ့ၢ်ကွၢ်ဒၣ်လၢ တိုင်း မ့ၢ်နီၤ, လၢ တိုင်း ပတီၢ်နီၤ, တမ့ၢ်လၢ ပြည်နယ် အပတီၢ်လၢၤဘၣ်, ပြည်နယ် ခရိုင် ပတီၢ်တမ့ၢ်လၢၤဘၣ်မ့ၢ်နီၤ. ခီနီ အဝဲ လဲၤကဒါဝဲလၢ တိုင်း ပတီၢ်န့ၣ် လၢကီၢ်ခီပတီၢ်လံမ့ၢ်နီၤ, ကီၢ်ခီကဝီၤဖးလဲၢ် ဒ်သိးတနီသရံၣ်ကီၢ်ခီ အဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်ဧါ, ဒ်သိးပတဲဒ်လဲၣ်န့ၣ် ပကိကီၢ်ခီတၢ်လီၢ်လၢအလဲၢ်ဒ်န့ၣ်ဃီဒ်န့ၣ် ကီၢ်ဆၣ်လၢအိၣ်တသူၣ်လီၤသးဒ်ဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်နီၤ, ကဒီးချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်ဂ့ၤ, ထီတထူၣ်ကီၢ်ဆၣ်မ့ၢ်ဂ့ၤ, မူကီၢ်ဆၣ်မ့ၢ်ဂ့ၤ, ဒီးလၢၢ်ဒိၣ်ကီၢ်ဆၣ်မ့ၢ်ဂ့ၤ, မ့မ့ၢ်လၢချၢၣ်လွံၢ်ထူၣ်ဒီးကီၢ်ရ့ၣ်ပတီၢ်မး လၢ KNU တပာ်ပနီၣ် သနာ်က့လၢကီၢ်ခီပတီၢ်န့ၣ်မ့ၢ်ဒၣ်ကီၢ်ဆၣ်လီၤမးနီၤ, ဒီးစွံကဲၤကီၢ်ဆၣ်မ့ၢ်ဂ့ၤ, ဒီးဖၠူကီၢ်ဆၣ်မ့ၢ်ဂ့ၤနီၤ လၢကညီဖီၣ်စုကဝဲၤဒီး KNLA ဒီး PDF ပာ်ဖှိၣ်ဒီးသုးမီၤစိရိၤအဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲး ဃၣ်ဃၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. မ့ၢ်တဲတၢ်ကတိၤလၢအပှ့ၢ်လီၤဆီဒၣ်တၢ်လၢသုးက့တၢဒီးသုးက့ခံလၢတပာ်အဘၢၣ်စၢၤန့ၣ်မးနီၤ ပမ့ၢ်တဲလၢပကညီတၢ်ပှဲၤန့ၣ် တဲယဲန့ၣ်ဒၣ်ပှဲၤကရှဲတကဲမးနီၤ. အဃိန့ၣ် ဟီၣ်ကဝီၤသ့ၣ်တဖၣ်န့ၣ် တၢ်လီၢ်အါတီၤဖဲဖဲန့ၣ်မးနီၤ အဝဲလၢကီၢ်ရ့ၣ်ကီၢ်ဆၣ်တဖၣ်ကဆူးကတ့ၤဖဲန့ၣ် တၢ်ဒုးကဲထီၣ်ဝဲကိးမုၢ်နံၤဒဲးလီၤ. ဒီးဖဲလါ July 2 သီ 2023 အနံၤန့ၣ် စ့ၢ်ကီးန့ၣ် တၢ်ဒုးကဲထီၣ်ဝဲဒၣ်ဖဲချၢၣ်လွံၢ်ထူၣ်တၢ်ပၢဟီၣ်ကဝီၤအပူၤဖဲဖဲန့ၣ် ဖဲ ဆ့ဆီဖၠၣ်နီၤ ဆ့ဆီဖၠၣ်အတိၤအကပၤအမဲာ်ညါဖဲန့ၣ် သုးမီၤစိရိၤလၢအသုးလၢအဟဲတုၤဖဲန့ၣ်တဖၣ်န့ၣ် KNLA ဒီး PDF နုာ်လီၤခးဝဲအဃိ သံဝဲဒၣ်ဖဲန့ၣ် 14 ဂၤစ့ၢ်ကီးန့ၣ်လီၤ. အဃိန့ၣ် လါ July 2 သီ 2023 နံၤ ဒီးပကလဲၤကဒါလၢသုးက့တၢတၢ်ဂ့ၢ်မးနီၤ. သုးက့တၢတၢ်ဂ့ၢ်အီၤဒ်န့ၣ် ကွဲးဖျါထီၣ်ဝဲဒၣ်တနံၤညါဒ်အံၤမးနီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိးကီၢ်ဆၣ် ဘံလ့ကီၢ်ဆၣ် သ့ၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် KNLA သုးက့တၢတၢ်ဒုးကဲထီၣ်ဝဲဒၣ်ဝးဝးဒီး သုးမီၤစိရိၤသ့ၣ်တဖၣ်စ့ၢ်ကီးဆှၢထီၣ်အသုး ဟဲဟံးအါထီၣ်တၢ်ဘံၣ်တၢ်ဘၢလၢဝ့ၢ်ပူၤတကပၤအါထီၣ်ဝဲရုၢ်ရုၢ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢထံၣ်လၢတၢ်ပာ်ဖျါထီၣ်ဝဲတနံၤညါမ့ၢ်ဝဲဒၣ် ဖဲကၠဲၣ်ထိးဝ့ၢ် သုးမီၤစိရိၤတၢ်မၤလွံၢ်လွံၢ်အသုးဝဲၤလီၢ်စခါ ဖဲလါ July 6 သီ 2023 နီၤ လၢကညီကီၢ်တကပၤဒီး တနံၤညါ 7 သီလံမးနီၤ တနံၤအံၤလၢကီၢ်မုၢ်နုာ်တကပၤဒီး လၢအံၤကီၢ်မုၢ်နုာ်တကပၤဒီး မ့ၢ်ဒၣ်လါထီၣ် 6 သီလံလီၤမးနီၤ 6 သီဟါန့ၣ် ကဘၣ်ဝဲဒၣ်ဖဲနီၤ 7 နၣ်ရံၣ်အဆၢကတီၢ်န့ၣ် ကဘၣ်ဝဲဒၣ်ဖဲ အဝဲဂီၤခီ 7 နၣ်ရံၣ်အဆၢကတီၢ်န့ၣ် KNLA ဒီး PDF လဲၤတၢၤလီၤဝဲ drone မ့ၣ်ပိၢ်သၢဖျၢၣ် ဘၣ်ဆၣ်သနာ်က့ တၢ်သံတၢ်ပှၢ်တၢ်ဘၣ်ဒိတၢ်တသ့ၣ်ညါဒံးဘၣ်နီၤ. တၢ်ဂ့ၢ်တၢ်ကျိၤခံထံၣ်တထံၣ်အီၤဒ်န့ၣ် သုးမီၤစိရိၤတၢ်မၤလွံၢ်လွံၢ်အဝဲၤလီၢ်အသုးဖိလၢ အခီၣ်ဘၣ်တၢ်ဒီၣ်တဲာ်အီၤလၢတၢ်ဘၣ်ဒိဒီးမ့ၣ်ပိၢ်သၢဂၤအံၤန့ၣ် ဟဲက့ၤတုၤကဒီးဝဲဒၣ်ဆူ အဝဲဒၣ်ကၠဲၣ်ထိးတၢ်ဆါဟံၣ်ပူၤကဒီးလံ. နီၣ်ဂံၢ်သၢ ဖဲကၠဲၣ်ထိးဝ့ၢ်ပူၤ သုးမီၤစိရိၤဟဲနုာ်လီၤ စီလီၤခိသူၣ်အသးဖဲ ကိးဒၣ်လၢ ကီၢ်စဲၣ်နၣ် ကီၢ်စဲၣ်နၣ်နီၤ ကီၢ်စဲၣ်နၣ်အကဝီၤဒ့ ဒီးလၢအမ့ၢ်ဝဲဒၣ် အ့ယ့ၣ်ည့ အဝဲတမၤယိၤ အ့ယ့ၣ်ည့ တမၤယိၤ တမၤယိၤန့ၣ် ကဲဝဲဒၣ်ပကဘျီၣ်ဒိၣ်ဖိစၢ်န့ၣ်မးနီၤ မ့မ့ၢ်လၢဖၠၣ်ကရၢၢ်တမၤယိၤသဲးဒၣ်ပှၤကွံမံၤ ကပကိးတရီၤတရီၤဘၣ်န့ၣ်မးနီၤ တမ့ၢ်လၢတၢ်ဘၣ်ယၤတရီၤ ကန့ၣ်မ့ၢ်ဘၣ် တရီၤလၢ ကဒီးပကတဲယလဲၣ်လၢကဲဝဲဒၣ် ပှၤဟဲအိၣ်ကဒုအလီၢ် ဒီးတမၤယိၤ ပှၤဘုၣ်အီၣ်ဘုၣ်အီဒၣ်လီၢ်ဖဲန့ၣ်န့ၣ် တဲဝဲဒၣ် အဝဲသုးမီၤစိရိၤ အဝဲ ဒီးဝ့ၢ်ကျဲလၢအနုာ်လီၤလၢ ကၠဲၣ်ထိးဝ့ၢ်ခိၣ်ထီၣ်ကျဲသ့ၣ်တဖၣ် သုးမီၤစိရိၤဟဲဆီလီၤအသးဝးဝးလၢဝ့ၢ်ပူၤန့ၣ်လီၤ တဲဝဲဒၣ်. ဒီးဂ့ၢ်လွံၢ် က့မိဆီသဝီ ဒီးငဲၣ်ပျီတၢ် ငဲၣ်ပျီတၢ် ငဲၣ်ပျီတၢ် ငဲၣ်ပျီတီၢ် sorry က့မိဆီသဝီဒီးငဲၣ်ပျီတီၢ် အတၢ်လီၢ်တဘူးတယံၤဝးဝးတဖၣ်စ့ၢ်ကီး ကၠိတဖၣ်လၢအအိၣ်ဖဲန့ၣ်န့ၣ် သုးမီၤစိရိၤမၢဝဲပိတ်ခဲလၢာ်န့ၣ်လီၤ. နီၣ်ဂံၢ်ယဲၢ် ဖဲ အဝဲဒၣ်လါ July 6 သီ 2023 ဟါခီ 8 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤလၢအဟဲဟံးန့ၢ် တၢ်လီၢ်ဟီၣ်ကဝီၤဖဲကၠဲၣ်ထိးဝ့ၢ်တဖၣ် ခးဝဲဒၣ်ကျိဖးဒိၣ်ဝးဝး ဒီးခးပျံၤကမျၢၢ်သ့ၣ်တဖၣ်လၢသီတနၤကျၢၤန့ၣ်လီၤ. ဒီးနီၣ်ဂံၢ်ဃုထံၣ်တထံၣ်န့ၣ် ကွဲးဝဲဒၣ်ဂ့ၢ်မးနီၤ ဆၢကတီၢ်ခဲအံၤ ပှၤလၢအဆီၣ်ထွဲသုးမီၤစိရိၤတၢ်ကရူၢ်ကရၢမ့ၢ်ဂ့ၤ, ပှၤလၢအအိၣ်ဃူဒီးသုးမီၤစိရိၤတၢ်ကရၢကရိမ့ၢ်ဂ့ၤ, ပှၤလၢအဟးတၢၣ်ဝဲတၢ်ဘၣ်ဃးလၢဟးပာ်ဒ့ၣ်ပာ်ကမၣ်ထီၣ်ဝဲဒၣ်ပှၤလၢအထီဒါသုးမီၤစိရိၤသ့ၣ်တဖၣ် တၢၣ်ဝဲဒီးသုးမီၤစိရိၤ ပှၤဒ်န့ၣ်သ့ၣ်တဖၣ်မ့ၢ်ဂ့ၤ, ပျူစောထီးပှၤသ့ၣ်တဖၣ်မ့ၢ်ဂ့ၤ, ပြည်သူ့စစ်အပှၤအဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, ဒီး YMBA တၢ်ကရၢကရိလၢဘၣ်ထွဲဘၣ်ဃးသုးမီၤစိရိၤအဟံၣ်ဖိဃီဖိပှၤသ့ၣ်တဖၣ်မ့ၢ်ဂ့ၤ, ကြံ့ခိုင်ရေးပါတီအပှၤသ့ၣ်တဖၣ်မ့ၢ်ဂ့ၤ, ဆၢကတီၢ်ခဲအံၤလၢမုၢ်နၤမုၢ်နၤန့ၣ် အသ့ၣ်စးထီၣ်ဟးဃ့ၢ်မံဝဲဒၣ် တမံဝဲဒၣ်လၢအလီၢ်အကျဲအဟီၣ်ကဝီၤပူၤလၢၤဘၣ်လံန့ၣ်လီၤ. ဒီးတၢ်သ့ၣ်ညါဘၣ်စ့ၢ်ကီးဖဲတနံၤညါလါ July 6 သီ 2023 နံၣ်န့ၣ် လၢအမ့ၢ်ဝဲဘံလ့ဒီး အဝဲဒၣ်ကၠဲၣ်ထိးဘၢၣ်စၢၤသးတဒါအက့ၤဖဲန့ၣ် တၢ်လဲၤတၢၤလီၤကဒီးဝဲ drone မ့ၣ်ပိၢ်ကဒီးခဲလၢာ်ခဲဆ့လွံၢ်ဖျၢၣ်အဃိ တၢ်တသ့ၣ်ညါလီၤတံၢ်ဝဲဒၣ်လၢသုးမီၤစိရိၤသ့ၣ်တဖၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒံးဘၣ်. သနာ်က့သုးမီၤစိရိၤတကပၤ တၢ်က့ၤခးဆၢကဒါက့ၤ တၢ်ဒီးကျိဖးဒိၣ်သ့ၣ်တဖၣ်တဘျုးထံၣ် ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးလၢပှၤပၢၢ်ဆၢတၢ်ဖိတကပၤ တအိၣ်နီတမံၤဘၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ရှဲ ယဆိကမိၣ်မး တဲအါဒုးချ့ကဲး သနာ်က့ပကလဲၤကဒီးလၢတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် ကညီဖိလၢအဝဲဘၣ်ဃ့ၢ်မှံဟးဖျိးတၢ်ဂ့ၢ်တၢ်ကျိၤသ့ၣ်တဖၣ်မးနီၤ. တၢ်ဂ့ၢ်တခါန့ၣ် ဘၣ်တၢ်ကွဲးဝဲဒၣ်သးလွံၢ်တၢ်တၢ်ဂ့ၢ်မးနီၤ. ကွဲးဒၣ်ဒ်အံၤမးနီၤ. KNU တၢ်ပၢဟီၣ်ကဝီၤပူၤ ကညီကမျၢၢ်လၢအဃ့ၢ်တၢ်ဒုးတဖၣ် လီၤဆီဒၣ်တၢ်ပိာ်မုၣ်ဒီးဖိသၣ်ဘၣ်သဂၢၢ်ဒီးတၢ်ညၣ်ဂိၢ်တၢ်ဆါနးနးကလဲာ်န့ၣ်လီၤ. လါ July ထီၣ်ဝဲဒၣ် 6 သီ 2023 နံၣ်နီၤ ကညီဒီကလုာ်စၢဖှိၣ်ကရၢ KNU တၢ်ပၢဟီၣ်ကဝီၤကီၢ်သူလ့ၤ တၢ်ပၢဟီၣ်ကဝီၤပူၤ ကမျၢၢ်လၢကညီဒီကလုာ်စၢဖှိၣ်ကရၢ KNU တၢ်ပၢသ့ၣ်တဖၣ်အပူၤ လၢအဃ့ၢ်တၢ်ဒုးတဖၣ်လၢအမ့ၢ်ဝဲပိာ်မုၣ်ပိာ်မၢၤဒီး ဖိဒံဖိသၣ်တဖၣ် ဒီး ဘၣ်သဂၢၢ်ဘၣ်ကူဘၣ်ဂာ်ဝဲဒၣ်ဒီးတၢ်ညၣ်ဂိၢ်ဃၢ်ဒိၣ်ဒိၣ်မုၢ်မုၢ်အဃိ, ဘၣ်ဃးဒီးတၢ်ဂ့ၢ်အံၤ ကညီပိာ်မုၣ်ကရၢ KWO တဲဖျါထီၣ်ဘၣ်ဃးတၢ်ဂ့ၢ်အံၤ တဲဝဲဒၣ်ဆူသးလၢတၢ်အတၢ်ကစီၣ်တန့ၢ်အပူၤန့ၣ်လီၤ. တဲဝဲဒၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်ပူၤဖျဲးသးသမူ တၢ်သုးလီၢ်သုးကျဲ လၢတၢ်ဒုးတၢ်ယၤကတီၢ် ဘၣ်အိၣ်လၢအဝဲဒၣ် မံၤခိၣ်သိၣ်လး ကဝီၤဒဲကဝီၤသ့ၣ်တဖၣ်အပူၤ ခီပညီမံၤခိၣ်သိၣ်လးဒဲကဝီၤ ခီပညီဒီး ဟးအိၣ်ဖှိၣ်သးတဒူၣ်တဒူၣ်လၢပှၤသဝီဃၢၤဒ်န့ၣ်မ့ၢ်နီၤ. ဒ်တဖၣ်န့ၣ်န့ၣ် ဆၢကတီၢ်ခဲအံၤမ့ၢ်လၢတၢ်စူၤခါတုၤဃီၤကဒီးအဃိ တဲဝဲဒၣ်တုၤဃီၤကဒီးအဃိနီၤ တၢ်အီၣ်တၢ်အီမ့ၢ်ဂ့ၤ, ကသံၣ်ကသီမ့ၢ်ဂ့ၤ, လၢကအီၣ်ကအီကကူစါယါဘျါအဂီၢ်တလၢတလီအဃိ, တၢ်ဘၣ်သဂၢၢ်ဘၣ်ကူဘၣ်ဂာ်ဒီးတၢ်ညၣ်ဂိၢ်တၢ်ဆါ အါထီၣ်ဝဲကွ့ၢ်ကွ့ၢ်လၢ ဖိဒံဖိသၣ်ဒီးပိာ်မုၣ်သ့ၣ်တဖၣ် အကျါန့ၣ်လီၤ. အါတက့ၢ်တၢ်ညၣ်ဂိၢ်တၢ်ဆါတဖၣ်လၢအကဲထီၣ်သးဒီးပှၤဘၣ်ကီဘၣ်ခဲအါကတၢၢ်တဖၣ် တၢ်လီၢ်ဟီၣ်ကဝီၤဒ်အမ့ၢ်ဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ်, ဒီးမ့ၢ်ဝဲ KNLA သုးက့နီၣ်ဂံၢ် 3, ဒီး KNU မုၢ်တြီၤကီၢ်ရ့ၣ်, KNLA သုးက့နီၣ်ဂံၢ် 5 ဖၣ်ပူၣ်ဟီၣ်ကဝီၤတၢ်လီၢ်တဖၣ်စ့ၢ်ကီး, ဒီး KNU ဒူပျၤယၤကီၢ်ရ့ၣ်, KNLA သုးက့ 6 တၢ်ပၢဟီၣ်ကဝီၤသ့ၣ်တဖၣ်န့ၣ် အါကတၢၢ်န့ၣ်လီၤ. ပိာ်မုၣ်ပိာ်မၢၤဒီးဖိဒံဖိသၣ်လၢအဘၣ်ဝဲတၢ်ညၣ်ဂိၢ်တၢ်ဆါတဖၣ် ခီဖျိတနီၤနီၤလၢတၢ်လီၢ်လၢအယံၤ တၢ်လဲၤတၢ်က့ၤတၢ်ကီတၢ်ခဲအိၣ်ဝဲအဃိ, လၢကဒိးန့ၢ်ဘၣ်ဝဲတၢ်ကူစါယါဘျါအဂီၢ် တန့ၢ်ဘၣ်ဝဲလၢလၢပှဲၤပှဲၤ ကိးဆၢကတီၢ်ဘၣ်. ဘၣ်ဃးတၢ်ဂ့ၢ်အံၤ ကညီပိာ်မုၣ်ကရၢပှၤပၢၤလီၢ်ဆ့ၣ်နီၤခံဂၤတဂၤလၢအမ့ၢ်ဝဲနီၢ်စ့စ့ဟဲပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ အဝဲသ့ၣ်ဘၣ်ဃ့ၢ်အဆၢကတီၢ် မူခိၣ်စူၤ ဖိသၣ်တဖၣ်ဘၣ်အိၣ်လၢတၢ်စူၤကျါတဘျီဘျီ, တၢ်ကိၢ်တကျါတဘျီဘျီ, ကူကၤကၠီၣ်ဝဲဒၣ် မံလၢတၢ်စူၤကျါ ယၣ်သ့ၣ်တဖၣ်ကၠီၣ်ဝဲတဘျီဘျီ, လၢမုၢ်နၤဆၢကတီၢ်အဃိ တၢ်အီၣ်တၢ်အီတကူတလၢ, ပှၤလၢအဂံၢ်စၢ်ဘါစၢ်ဒ်ပိာ်မုၣ်ဒီးသးပှၢ်ဒိၣ်တဖၣ်စ့ၢ်ကီး ဘၣ်သဂၢၢ်ဒီးတၢ်ညၣ်ဂိၢ်တၢ်ဆါကလုာ်ကလုာ်န့ၣ်လီၤ. လၢတၢ်ကလဲၤတိစၢၤမၤစၢၤအဂီၢ် ကီၢ်ဆၢဒီးတၢ်လီၢ်တဖၣ် တၢ်ဒ့စၢၤကီကီခဲခဲယံၤဝဲစ့ၢ်ကီး တကးဘၣ် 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 တယံၤလၢၤဘၣ်စ့ၢ်ကီး ခီဖျိကတုၤဃီၤဆူတၢ်စူၤခါထံခိၣ်ဒိၣ်ယွၤလီၤ အဆၢကတီၢ်စ့ၢ်ကီးကတုၤဝဲန့ၣ်လီၤ. အါတက့ၢ်ဒီး ယဆိကမိၣ်ဒီး တၢ်စူၤခါ တၢ်လါအီကူးလီၤ ခဲတလါမး တလါညါစူၤလံမးနီၤ, ခဲလါအီကူး မ့ၢ်တုၤဒ်အါတက့ၢ်လၢထံကျိထံကွၢ်ဘၣ်န့ၣ် တၢ်လူၢ်တၢ်တြီၤဘၣ်န့ၣ် မူခိၣ်စူၤထံဒိၣ်ခိၣ်ယွၤလီၤမးနီၤ, ကစၢၢ်ထံမတၤသ့ၣ်တဖၣ်ဒီးလီၤတံၢ်လီၤဝဲန့ၣ် တၢ်လဲၤတၢ်က့ၤတညီဘၣ်နီၤ. ဒီးတၢ်လဲၤတၢ်က့ၤကီကီခဲခဲဝဲအဃိ လၢကဒိးန့ၢ်ဘၣ်ဝဲဒၣ် တၢ်ကူစါယါဘျါအဂီၢ်န့ၣ် တလၢတပှဲၤဝဲဒၣ်ကိးဆၢကတီၢ်ဘၣ် တဲဝဲဒၣ်နီၤ. ဆၢကတီၢ်ခဲအံၤ အဝဲသ့ၣ်ဘၣ်ဃ့ၢ်ဆၢကတီၢ် မူခိၣ်စ့ၢ်ကီးကစူၤ ဒီးကတုၤစ့ၢ်ကီးလၢ တၢ်ကစူၤလီၤထံခိၣ်ဒိၣ်ယွၤလီၤဆၢကတီၢ်အဃိ လၢတၢ်ကလဲၤတိစၢၤမၤစၢၤအဂီၢ် လၢတၢ်ကလဲၤတိစၢၤမၤစၢၤစ့ၢ်ကီးအဂီၢ် ဒီးကီၢ်ဆၢန့ၣ် တၢ်ဒ့စၢၤယံၤဝဲ လၢတၢ်ကဟုကယာ်ဖိဒံဖိသၣ်အဂီၢ်စ့ၢ်ကီး တဲဝဲဒၣ် မိၢ်တနီၤနီၤ အဝဲတကူတလၢဝဲဒၣ်လၢ အဝဲဒၣ် အဝဲပကတဲယၤလဲၣ် အဝဲတကူတလၢဝဲဒၣ်လၢပ့ၢ်ပီၤသ့ၣ်တဖၣ်ဘၣ်နီၤ. ခီပညီန့ၣ် နကစၢၢ်ဒီးတၢ်ပစိၤတၢ်ဃၣ်အ့ၣ်ဒီး အဝဲဘၣ်စံၣ်မှံဟးဖျိးလၢ ခိၣ်သံလၢ်ကျါဒီး ကစၢၢ်န့ၣ်ဖိသၣ်ပ့ၢ်ပီၤသ့ၣ်တဖၣ်ဒီး ပ့ၢ်ပီၤတကူတလၢဘၣ်. ဒီးခံမံၤတမံၤလၢကစၢၢ်လီၤပ့ၢ်ပီၤအဂီၢ်စ့ၢ်ကီး တၢ်ဂ့ၢ်ကီအိၣ်ဝဲတဲဝဲနီၤ. ခီဖျိတနီၤနီၤ ဘၣ်မံဝဲဒၣ်လၢတြီၤလၢ်တြီၤပူၤ ဒီးမံဝဲလၢသ့ၣ်ဂံၢ်ကစိးဝါဂံၢ်ကစိး ဟးအိၣ်လၢတပူၤတနၤတပူၤဒ်န့ၣ်တဖၣ်အဂီၢ်စ့ၢ်ကီးလီၤ. မ့ၢ်နီၤ အဝဲန့ၣ် နကစၢၢ်လီၤပ့ၢ်ပီၤနာ်က့ၤသ့ၣ်တဘျီခီၣ်တဘၣ်ဂီၢ် ပှၤလၢအလဲၤခီဖျိဘၣ်တၢ်လၢအမ့ၢ်ကညီဖိလၢ ဘၣ်ဃ့ၢ်မှံဟးဖျိးဒ်န့ၣ်သ့ၣ်တဖၣ်ဒီးကသ့ၣ်ညါဝဲလီၤမ့ၢ်နီၤ. မ့မ့ၢ်တနီၤနီၤအဂီၢ်ဒီးတလဲၤခီဖျိဘၣ်ဒီးကမ့ၢ်ဝဲတၢ်တဲမုာ်နၢ်လၢအဂီၢ်ဒီးကဆိကမိၣ်ဝဲဒ်န့ၣ်မ့ၢ်နီၤ. သနာ်က့လၢဝဲဒၣ်ဒီးပလဲၤခီဖျိဘၣ် ပနီၢ်ဆံးခါဒီးနီၤ ပဟဲအိၣ်ဝဲဒီးအါတက့ၢ်လၢကညီဖိလၢကဲဝဲဘၣ်ကီဘၣ်ခဲသ့ၣ်တဖၣ်လၢ အလီၤတံၢ်လီၤဆဲးသ့ၣ်တဖၣ်ဒီး ယဆိကမိၣ်ဒီးကသ့ၣ်ညါဝဲလီၤမ့ၢ်နီၤ. အဝဲအါတက့ၢ်လဲၤခီဖျိဘၣ်လီၤနီၤ တၢ်ဒ်အံၤသ့ၣ်တဖၣ်န့ၣ် ဒီးတဲဝဲဒၣ်မ့ၢ်နီၤ အဝဲဘၣ်ဃးတၢ်ဂ့ၢ်ဝဲအံၤန့ၣ် တကးဒံးဘၣ်န့ၣ်နီၤ တနီၤမံဝဲဒၣ်လၢတြီၤပူၤ တနီၤမံဝဲဒၣ်လၢသ့ၣ်လၣ်ဝၣ်လၣ်ကျါနီၤ တၢ်စူၤထံကျါနီၤ ခီဖျိလၢတလးပၢ်စ့ၢ်ကီးတကူတလၢ ဒီးအဒူၣ်အတြီၤတအိၣ်ဘၣ်အဃိဒီး တၢ်စူၤစဲးတဖုန့ၣ် ဘၣ်စူၤဘၣ်ကၠီၣ်မံဒ်န့ၣ်အိၣ်ဝဲစ့ၢ်ကီးလီၤ. ပစိၤတၢ်ဃၣ်အ့ၣ်စ့ၢ်ကီးဝဲ ဒိၣ်ဒိၣ်မုၢ်မုၢ်အဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်နီၤ တၢ်အီၣ်တၢ်အီစ့ၢ်ကီးတလၢတလီဘၣ်စ့ၢ်ကီးအဃိ တၢ်ဂံၢ်တၢ်ဘါတလၢတပှဲၤဝဲလၢနီၢ်ခိဘၣ်ဒီး တၢ်ဆူးတၢ်ဆါ ဘၣ်သဂၢၢ်ဝဲညီဝဲလၢဖိသၣ်သ့ၣ်တဖၣ်အဂီၢ်ဒီး တၢ်ကဲထီၣ်သးအါတက့ၢ်ခဲအံၤလၢပှၤလၢဘၣ်ကီဘၣ်ခဲသ့ၣ်တဖၣ်လၢအိၣ်ဆိးဝဲဒၣ်လၢ အဝဲဒၣ်မံၤခိၣ်သိၣ်လးဘၣ်ကီဘၣ်ခဲဟီၣ်ကဝီၤပူၤသ့ၣ်တဖၣ်န့ၣ်လီၤ. လၢတၢ်ဘၣ်ကွၢ်ဆၢၣ်မဲာ်ဒီး တဲဝဲဒၣ် တၢ်အီၣ်တၢ်အီတကူတလၢ အီၣ်ဘၣ်ဘျဲဘျဲတဘျဲဘျဲအဖီခိၣ်တကးဘၣ် ဘၣ်သဂၢၢ်ပၠးဒီးတၢ်ညၣ်ဂိၢ် တၢ်ဟၢဖၢလူ တၢ်အီၣ်လီၤထုး ဖိသၣ်သ့ၣ်တဖၣ်တနီၤ သးသမူဟးထီၣ်ဝဲဖဲ တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဃ့ၢ်တၢ်ဒုးတၢ်ယၤဆၢကတီၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အမဲာ်ညါ ကညီပှၤတိစၢၤမၤစၢၤတၢ်ကရူၢ် KHRG ပှၤဟံးမူဒါတဂၤလၢအမံၤဝဲ စီၤနၤဒၣ်စူ, စီၤနၤဒၣ်စူတဲဖျါထီၣ်ဝဲစ့ၢ်ကီးန့ၣ်လီၤ. ခီဖျိဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ် ပာ်ပနီၣ်ဝဲကမျၢၢ်ထံဖိကီၢ်ဖိတဖၣ် လၢတၢ်ခးပနီၣ်အဃိ တၢ်မၤထီဒါပှၤဂ့ၢ်ဝီခွဲးယာ်, ဟးခးလီၤကျိဖးဒိၣ်လၢဒူပူၤသဝီပူၤ, ဟးတၢၤလီၤမ့ၣ်ပိၢ်လၢဒူပူၤသဝီပူၤ, ဟးဒွဲၣ်ပှၤဟံၣ် နုာ်လီၤလၢသဝီပူၤ, ဟးခးသံတၢ်မၤတရီတပါတၢ်, တကးဘၣ်ဟးခးလီၤကျိဖးဒိၣ်လၢတၢ်ဒူသဝီတၢ်ဖံးအီၣ်မၤအီၣ်အလီၢ်အဃိ ကညီကမျၢၢ်သ့ၣ်တဖၣ်လၢ KNU တၢ်ပၢဟီၣ်ကဝီၤပူၤ ဆၢကတီၢ်ခဲခဲအံၤ ပှၤလၢကဲထီၣ်ပှၤဃ့ၢ်မှံဟးဖျိးဒီးဘၣ်သုးလီၢ်သုးကျဲအိၣ်လၢမံၤခိၣ်သိၣ်လးန့ၣ် ထီၣ်ဘးဝဲဒၣ်အဂၤ 6000 ဘျဲၣ်ဃၣ်ဃၣ်လံန့ၣ်လီၤ. ပှၤလၢအဘၣ်ကီဘၣ်ခဲတဖၣ်အဂီၢ် တၢ်လၢတလၢတပှဲၤဘၣ်တဖၣ်လိၣ်ဘၣ်ဝဲစ့ၢ်ကီး တၢ်တိစၢၤမၤစၢၤ လၢတၢ်သးအိၣ်အပတီၢ်အိၣ်ဝဲစ့ၢ်ကီးလီၤ. ကညီပှၤမၤစၢၤတၢ်တဝၢကရူၢ် စံးဝဲဒၣ်စ့ၢ်ကီးတၢ်ဂ့ၢ်ဝဲန့ၣ်လီၤ. ဆိကမိၣ်ဒီပုၢ်ဒီဝဲၢ်ဒီးကနၢ်ပၢၢ်လီၤမး တၢ်ကစီၣ်သ့ၣ်တဖၣ်ဒီး အိၣ်ကိးမုၢ်နံၤဃၣ်ဃၣ်လၢပကညီဖိကျါလီၤမးနီၤ. ပကလဲၤကဒီးတၢ်ဂ့ၢ်တၢ်ကျိၤလၢအလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်ဒီးတလၢၤ အတၢ်လဲၤထံၣ်လိာ်ကဒီးသးဒီးသုးမီၤစိရိၤတကပၤနီၤ. တလၢၤခိၣ်နၢ်တဖၣ်စးထီၣ်လဲၤထံၣ်လိာ်ကတိၤ တၢ်မုာ်တၢ်ခုၣ်ဒီးသုးမီၤစိရိၤဖဲန့ၣ်ဘံၤဒီးကဒီးလံနီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်တခါဃီလၢအဝဲဟဲဝဲဒၣ်လၢသးလွံၢ်တၢ်တဂ့ၢ်ဃီလီၤမးနီၤ. Sorry, တဂ့ၢ်ဃီန့ၣ်လီၤ. ပှၤလၢအထိလီၤဃာ်တၢ်ပတုာ်တၢ်ခးအလံာ်ဃံးဃာ်စဲးလီၤစုပနီၣ် NCA ကလုာ်ဒူၣ်ဖီၣ်စုကဝဲၤတဖုဘၣ်တဖုအကျါ လၢအမ့ၢ်ဝဲဒၣ် မွန်ပြည်သစ်ပါတီ တလၢၤကီၢ်သီတၢ်ဂုၤထီၣ်ပသီထီၣ်ကရၢနီၤ တလၢၤဖဲအံၤန့ၣ် တဖုအံၤ အဝဲသ့ၣ်အခိၣ်အနၢ် လဲၤထံၣ်လိာ်ကဒီးအသးဒီးသုးမီၤစိရိၤ ခိၣ်နၢ် ခၢၣ်စးတဖၣ်ဖဲလါယူၤလံ 5 သီ 2023 ဖဲန့ၣ်ဘံၤဒီး ဘၣ်ဃးဒီးတၢ်ကတိၤဝဲတၢ်မုာ်တၢ်ခုၣ်အဂ့ၢ်အကျိၤန့ၣ်လီၤ. ဘၣ်ဃးဒီးတၢ်မုာ်တၢ်ခုၣ် တၢ်တၢၣ်ပီၣ်တၢၣ်ပီတၢ်ရဲၣ်တၢ်ကျဲၤအံၤ သုးမီၤစိရိၤ တၢ်ထၢဖှိၣ်တၢပီၣ်တၢပီသကိး ပှၤကိးတၢ်မုာ်တၢ်ခုၣ်ကမံးတံာ်အခိၣ်လၢအမ့ၢ်ဝဲဒၣ် ကမံးတံာ်အဖါတံၢ်တဖုလၢအမ့ၢ်ဝဲဒၣ် NSPNC လၢအမ့ၢ်ဝဲ National Solidarity and Peace Negotiation Committee တၢ်တဖုအံၤန့ၣ် အဝဲဒၣ်ပှၤပၢၤလီၢ်ဆ့ၣ်နီၤဒ်သုးမီၤစိရိၤတဖၣ်လၢအမ့ၢ်ဝဲ နိုင်အောင်မင်း ဒီးမ့မ့ၢ်လၢတလၢၤတပၤန့ၣ် မ့ၢ်ဝဲဒၣ် နိုင်ပညာလဲၣ်, နိုင်ပညာလဲၣ် ဒီး နိုင်အောင်မငိမ်း, နိုင်အောင်မငိမ်း တဖၣ် လဲၤထီၣ်တၢၣ်ပီၣ်တၢၣ်ပီသကိးတၢ်ဒီးသုးမီၤစိရိၤန့ၣ်လီၤ. ဒီးတၢ်ဂ့ၢ်လၢအဝဲသ့ၣ်တဲသကိးဝဲဒၣ်တၢ်ဂ့ၢ်တဖၣ် တၢ်ဂ့ၢ်လၢတဲသကိးတဖၣ်မ့ၢ်ဝဲဒၣ်တၢ်ဂ့ၢ်လၢ အဝဲသ့ၣ်မၤတ့ၢ်ဝဲဒၣ်တၢ်ထံၣ်လိာ်သးလၢအပူၤကွံာ် လၢဘၣ်ဃးဒီးတၢ်သးလီၤပလိာ်, တၢ်သးလီၤပလိာ်တ့ၢ်တၢ်ဂ့ၢ်သ့ၣ်တဖၣ်လၢအဝဲသ့ၣ်တဲဘၣ်တဲရှဲမၤဂ့ၤထီၣ်က့ၤဝဲ ဒီးဘှါရှဲက့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဘၣ်ဃးတၢ်ဂ့ၢ်လၢတၢ်ထံၣ်လိာ်သးဒီးသုးမီၤစိရိၤအံၤန့ၣ် တဲဝဲဒၣ် မ့မ့ၢ်လၢသုးမီၤစိရိၤတကပၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအိၣ်ဘၣ်ဆၣ်သနာ်က့ တလၢၤတကပၤတၢ်ဘိးဘၣ်ရၤလီၤတပၤလၢတလၢၤတပၤန့ၣ်တအိၣ်ဘၣ်န့ၣ်လီၤ. တဲဝဲဒၣ် မ့မ့ၢ်သုးမီၤစိရိၤတပၤပာ်ဖျါထီၣ်ဝဲဒၣ်လၢတၢတနံၤန့ၣ် ပထံၣ်လိာ်တၢၣ်ပီၣ်တၢၣ်ပီသကိးတၢ်ဂ့ၢ်တၢ်ကျိၤဒီး တလၢၤပှၤဘၣ်မူဘၣ်ဒါသ့ၣ်တဖၣ်ဖဲလါယူၤလံ 5 သီ 2023, ခံနံၤတနံၤန့ၣ် ဖဲလါယူၤလံ 6 သီ 2023 ကမ့ၢ်ဝဲတနံၤညါလၢကညီကီၢ်, ကမ့ၢ်ဝဲလၢမဟါကမ့ၢ်နီၤ, တနံၤညါလၢကညီကီၢ်တပၤဒီးလါယူၤလံ 7 သီလံမ့ၢ်နီၤ. ဒီးဘၣ်ဃးဒီးတၢ်လဲၤထံၣ်လိာ်သး တၢ်ကတိၤသကိးတၢ်မုာ်တၢ်ခုၣ်ဒီးတၢ်ဂ့ၢ်တၢ်ကျိၤလၢ တၢ်ထံၣ်လိာ်သးသုးမီၤစိရိၤတၢ်ဂ့ၢ်အံၤ တလၢၤတၢ်ကရၢကရိလၢအမ့ၢ်ဝဲဒၣ် မွန်ပြည်သစ်ပါတီ အလီၢ်ခၢၣ်သးနဲၣ်ရွဲၣ်ကမံးတံာ်လၢမ့ၢ် နိုင်အောင်မငိမ်း, နိုင်အောင်မငိမ်း အံၤန့ၣ် သးလွံၢ်တၢ်တၢ်ကစီၣ်ဝဲၤကျိၤသန့ ကိးသံကွၢ်လၢ phone ဘၣ်ဆၣ်သနာ်က့ လၢကသံကွၢ်ဘၣ်ဃးတၢ်ဂ့ၢ်တၢ်ကျိၤန့ၣ် တဒိးခီၣ်ဆၢတဲတၢ်ဒီး အဝဲတၢ်ကစီၣ်သန့ဝဲၤကျိၤဘၣ်န့ၣ်လီၤ. တဲဝဲဒၣ် စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဖဲ 2021 လါအ့ဖြ့ၣ်ဝံၤအလီၢ်ခံန့ၣ် သုးမီၤစိရိၤခိၣ်ကျၢၢ် မင်းအောင်လှိုင် ကွဲမုာ်ဝဲဒၣ် ဘၣ်ဃးကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဃာ်ဝဲဒၣ်စုပနီၣ်လၢ NCA အလံာ်ဃံးဃာ်သ့ၣ်တဖၣ်လၢ 10 ဖုအကျါန့ၣ် ပှၤတနီၤနီၤတၢ်ကရၢကရိတနီၤနီၤ လဲၤဝဲဒၣ်ခဲလၢာ်ခဲဆ့ထီၣ်ဘးဝဲဒၣ်လၢ ယဲၢ်ဘျီန့ၣ်လီၤ. လၢအကျါတလၢၤ မွန်ပြည်သစ်ပါတီ အကရၢ ဒီးကရၢအဂၤတဖၣ် ပှၤလၢအလဲၤထံၣ်လိာ်သးအါကတၢၢ်အကျါန့ၣ် တလၢၤတၢ်ကရၢကရိပၣ်ဃုာ်ဝဲစ့ၢ်ကီးန့ၣ်လီၤ. မ့ၢ်ဒွးခဲလၢာ်န့ၣ် တလၢၤတၢ်ကရၢကရိတၢ်လဲၤထံၣ်လိာ်သးဒီးသုးမီၤစိရိၤပှဲၤထီၣ်ဝဲဒၣ်ဃုဘျီတဘျီလံန့ၣ်လီၤ. တဲဝဲဒၣ် လၢတၢ်ဂ့ၢ်တၢ်ထံၣ်လိာ်သးဒီးသုးမီၤစိရိၤ ဘၣ်ဃးတၢ်ကတိၤတၢ်မုာ်တၢ်ခုၣ် တၢ်မုာ်တၢ်ခုၣ်အဂ့ၢ်အကျိၤအံၤ တၢ်ပဲာ်ထံနီၤဖးအိၣ်ထီၣ်ဝဲဒၣ်လၢတလၢၤထံဖိကီၢ်ဖိအခိၣ်အနၢ်အကျါတနီၤဘၣ်ဆၣ်သနာ်က့ တလၢၤအလီၢ်ခၢၣ်သးခိၣ်နၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ်လၢ တလၢၤတၢ်ပၢၢ်ဆၢအံၤ မ့ၢ်တၢ်ပၢၢ်ဆၢလၢအဂၢၢ်အကျၢၤလၢတလၢၤအဖီခိၣ်လီၤ. ဒီးဘၣ်ဃးလၢထံရူၢ်ကီၢ်သဲးတၢ်အိၣ်သး အကလုာ်ကလုာ်အဖီခိၣ်အဃိ လၢပဒိၣ်တကိးပဒိၣ်တၢ်ထံၣ်လိာ်သကိးသး တၢ်ဘှါရှဲက့ၤတၢ်ဂ့ၢ်လၢထံရူၢ်ကီၢ်သဲးပနီၣ်န့ၣ် အဝဲတလၢၤတကပၤတၢ်လဲၤထံၣ်လိာ်သးလၢပဒိၣ်တကပၤပဒိၣ်အိၣ်ဝဲ မ့မ့ၢ်လၢတၢ်ပၢၢ်ဆၢတၢ်ဖီၣ်စုကဝဲၤန့ၣ် ဒ်တလၢၤတၢ်ကရၢကရိအသိးန့ၣ် အိၣ်ဝဲဂၢၢ်ဂၢၢ်ကျၢၤကျၢၤလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဒုးသ့ၣ်ညါထံဖိကီၢ်ဖိလီၤတဲဝဲဒ်န့ၣ်ဖဲ လါယူၤလံ 5 သီ 2023 အနံၤစ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါဒီးအဝဲတၢ်ကစီၣ်လၢလီၤတိၢ်လီၤဆီအဂုၤအဂၤဒီး အတအိၣ်လၢၤဘၣ်, အိၣ်ဝဲဒၣ်လၢဘၣ်ထွဲဘၣ်ဃးဝဲ တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်ဘၣ်ထွဲဘၣ်ဃးလၢ တၢ်ကဲထီၣ်သး လၢပကညီကလါ ဒီးတၢ်ဒုးတၢ်ယၤတၢ်ကွၢ်ဆၢၣ်မဲာ်အဖီခိၣ်မ့ၢ်လီၤနီၤ. တၢ်လၢ တၢ်ဒွးဝဲကီၢ်ရ့ၣ်ကီၢ်ဆၣ်ဒီတဘ့ၣ်နီၤ, ကီၢ်သူလ့ၤဒီတဘ့ၣ်ဒီး တကူတလၢဘၣ်ကလီသ့ၣ်သ့ၣ်မ့ၢ်နီၤ. ကဲန့ၣ်ထံကီၢ်တနီၤနီၤမးန့ၣ် အိၣ်ဒီးထံကီၢ်မးန့ၣ် တၢ်ကီတၢ်ခဲမ့ၢ်ကဲထီၣ်သးလၢအဝဲသ့ၣ်အဖီခိၣ်တဘျီဘျီမးန့ၣ်နီၤ, မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးထံဒိၣ်ကီၢ်လဲၢ်သ့ၣ်တဖၣ်မးန့ၣ် အကီၢ်ပဒိၣ်ဒၣ်လဲာ် ကီၢ်တနီၤနီၤလၢမ့ၢ် democracy ဒၣ်လဲာ်န့ၣ် အဝဲသ့ၣ် ကဟုကယာ်မးတဝးဘၣ်မ့ၢ်နီၤ. အဃိတၢ်န့ၣ် ဝဲဒၣ်စ့ၢ်ကီး ပကညီဖိသ့ၣ်တဖၣ်စ့ၢ်ကီး ပဒီပုၢ်ပှၤကလုာ်လၢအမၤတၢ်ပၢၢ်ဆၢသ့ၣ်တဖၣ်စ့ၢ်ကီး အိၣ်ဒံးလၢတၢ်ပၢၢ်ဆၢဖၢမုၢ် တၢ်ဖီၣ်စုကဝဲၤဒံးအဖီခိၣ်အဃိသနာ်က့ အဝဲပဒိၣ်ပပှၢ်တကူၣ်အိၣ်ဘၣ်ဆၣ်သနာ်က့ဒီး တၢ်ကရၢကရိကိးဖုဒဲးန့ၣ် အိၣ်စ့ၢ်ကီးဒီးတၢ်ကရၢကရိခိၣ်နၢ်ကမံးတံာ်ပဒိၣ်ပပှၢ်စ့ၢ်ကီးလီၤ. လၢကညီဖီၣ်စုကဝဲၤကျါလၢကီၢ်သူလ့ၤဒီတဘ့ၣ်အပူၤန့ၣ် သနာ်က့ဒီးတၢ်လၢကဟုကယာ်ဝဲဒီးတကူတလၢဘၣ်ဒီး ပသ့ၣ်ညါဒီး လိၣ်ဘၣ်စ့ၢ်ကီးဝဲတၢ်တိစၢၤမၤစၢၤလၢအပှၤကလုာ်သ့ၣ်တဖၣ်အဖီခိၣ်ဒၣ်အီၤမ့ၢ်နီၤ. သနာ်က့န့ၣ် အဝဲတၢ်ဂၤန့ၣ် အဒိးသန့ၤအသးလၢပှၤတဂၤဒီးတဂၤ အတၢ်ပာ်သူၣ်ပာ်သးအဖီခိၣ်လီၤ. အဝဲန့ၣ်ဒီးတၢ်လီၢ်တၢ်ကျဲလၢဒီပုၢ်ဒီဝဲၢ်သ့ၣ်တဖၣ်အိၣ်ဆိးဝဲအလီၢ်တနီၤနီၤကဟဲဝဲလၢ အဝဲဒၣ်သုးက့ဃုအိၣ် သုးက့ခံအိၣ် သုးက့သၢအိၣ် သုးက့တၢအိၣ် သုးက့လွံၢ်အိၣ် သုးက့နွံအိၣ်ဒ်န့ၣ်မ့ၢ်နီၤ. အဃိတၢ်ဒီး တဂၤလၢသနၢၣ် တဂၤလၢထိးန့ၢ်မၤန့ၢ်ဒီး ကွၢ်လၢမၤစၢၤလိာ်သးဘၣ်လီၤမ့ၢ်နီၤ. တၢ်ခါအံၤဒီး ပမ့ၢ်ကွၢ်လၢထံကီၢ်ဒၣ်လဲာ် ကီၢ်အမဲရကၤဒၣ်လဲာ်န့ၣ် အဝဲကီၢ်ဒိၣ်ကီၢ်ထီ ကီၢ်ကဲဒိၣ်ကဲထီတုၤလၢလဲၣ်လၢတဘျီတခီၣ် တၢ်မ့ၢ်ဘၣ်ကွၢ်ဆၢၣ်မဲာ်ဒီးထံဖိကီၢ်ဖိအတၢ်အိၣ်သးအဖီခိၣ်နီၤ န့ၣ်မးန့ၣ် ပှၤဘၣ်ဟးဂီၤ ပှၤဒီဒူၣ်ဘၣ်ရှုလၢတၢ်ဖံးတၢ်မၤနီၤ. ကွၢ်တၢ်ဒိဒ်သိးမၤကလၢ COVID တၢ်ဂ့ၢ်န့ၣ်နီၤ တနီၤနီၤန့ၣ် ကဲထီၣ် homeless အိၣ်ယဲနီၤ ဒ်န့ၣ်အသိးစ့ၢ်ကီးမ့ၢ်နီၤ. အဃိန့ၣ် တၢ်လၢဟီၣ်ခိၣ်တၢ်အိၣ်မုာ်တဂၢၢ်တကျၢၤဘၣ် တၢ်တခါအံၤမ့ၢ်နီၤ. အဃိန့ၣ် ပဝဲဒၣ်ပကညီန့ၣ် ပအိၣ်ဒၣ်လၢတၢ်ပၢၢ်ဆၢအဖၢမုၢ်န့ၣ်လီၤ. အဃိတၢ်ပၢၢ်ဆၢဖၢမုၢ်ဒီး တၢ်လၢကဘၣ်ကွၢ်ဆၢၣ်မဲာ်ဒီးကဘၣ်လုၢ်လီၤပသးကဒဲဒဲန့ၣ် မ့ၢ်တၢ်လၢဖးကီတခါဒ်အံၤမ့ၢ်နီၤ. ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် ဒီးသုစူၢ်သုနာ်တစူၢ်လၢ်လၢ်မ့ၢ်နီၤ. ကလဲၤတၢ်ဒီးသုကဖံးကမၤသု ကယံာ်ထူၣ်ကီၢ်ဆၢသုထီဘိ ဒီးသ့ၣ်နီၣ်စ့ၢ်ကီးသုပှၤကလုာ်လၢ သုတၢ်သးအိၣ်အဖီခိၣ် လၢသုတၢ်ထုကဖၣ်စ့ၢ်ကီးန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. ဘၣ်သီခါ ဘၣ်ခရံာ်ဖိ ဘၣ်ယွၤမ့ၢ်ဂ့ၤ တဂၤလၢတၢ်စူၢ်တၢ်နာ် တဂၤလၢနး တဂၤလၢဒိးန့ၢ်ဘၣ်တၢ်ဘျုးတၢ်ဖှိၣ်သ့ၣ်တဖၣ်ဒီး မၤလၢအဂ့ၤကတၢၢ်န့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲးကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. ဝဲ နၤလၢအဂ့ၤနီၤ.